စၢ် ကၠူၤလါထီၣ် 18 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကၠိဒိကီၢ်ဆၣ် ကီၢ်ကရ့ၣ်အ့ကၠံအကျဲတခီပၤလၢ မုၢ်ဆါအံၤ ကၠူၤလါထီၣ် 18 သီ ဂီၤခီ 7 နၣ်ရံၣ်အဆၢကတီၢ်စးထီၣ် ခိၣ်နတၢၣ်အသဝီ ယ့ၣ်ဘူၣ်ပၢၣ် သဝီအခိၣ်ထီၣ်ဒီး အ့ကၠံအသဝီတခီပၤ တၢ်ဒုးကဲထီၣ်တၢ်ဒုးဆူၣ်အိၣ်န့ၣ်လီၤ. ဂီၤခီ 9 နၣ်ရံၣ်အဆၢကတီၢ် တၢ်ဒုးဆူၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်အဂၤ 24 အဘျဲၣ်အိၣ်န့ၣ်လီၤ. တၢ်ဒုးကဲထီၣ်တၢ်လီၢ်ကဝီၤကိးညါပူၤ ကၠိဒိတခီပၤ သုးမီၤစိရိၤပှၤသုးဖိခးစဲၤလီၤတၢ်လၢကျိဖးဒိၣ်အိၣ်န့ၣ်လီၤ. လၢမုၢ်ဆါအံၤ ကၠူၤလါထီၣ် 18 သီ ဂီၤခီ 8 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤအ စကခ နီၣ်ဂံၢ် 12 ဒီး ခ့ယနလ့ ပာ်ဖှိၣ်ပှၤသုးဖိ ကစိာ်ခံခီ 200 ဘး ခးလီၤအသးလၢ ဟးဝၤစၢ် ကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ကၠူၤလါထီၣ် 18 သီ မုၢ်နၤခီ 9 နၣ်ရံၣ်ဆၢကတီၢ်ဒီးတုၤလၢ 11 နၣ်ရံၣ်ဆၢကတီၢ် ကၠိဒိအဝ့ၢ်သုးမီၤစိရိၤအပှၤသုးဖိအသုးရ့ၣ်ခံရ့ၣ်ဒီး ကၠဲအတိၢ်ဖီခိၣ် သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤ ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. အခဲအံၤအသီအတီၢ်ပူၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ကီၢ်ကရ့ၣ်ဒီး အ့ကၠံအကျဲတခီပၤ တၢ်စိတၢ်ကမီၤကစ့န့ၣ်အဂီၢ် အဝဲသ့ၣ်အသုးကျိၤသ့ၣ်တဖၣ်ဟဲထီၣ်အဃိ တၢ်ဒုးကကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် မ့လးကီၢ်ဆၣ် ကၠူၤလါထီၣ် 16 သီ ဟါခီ 4 နၣ်ရံၣ် မံးနံး 20 ဆၢကတီၢ် စ့အၣ်ဆၣ်ပၣ်အသဝီတခီပၤ သုးမီၤစိရိၤအသုး ခလရ 1 အဖီလာ်အပှၤသုးဖိ အတၢ်မဲာ်ချံပာ်ဖှိၣ်လီၤအသးအဂၤ 60 အသုးကျိၤဟဲထီၣ်အဃိ ဖံးဒဲးပှၤသုးဖိအတၢ်ခီအတၢ်ဒုးအီၤဒီး တၢ်ဒုးတံာ်တာ် 45 မံးနံးဝံၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ က့ၤဂုာ်ကွံာ်အသးန့ၣ်လီၤ. ဟါခီ 5 နၣ်ရံၣ်ဆၢကတီၢ် ဖံးဒဲးပာ်ဖှိၣ်ပှၤသုးဖိသ့ၣ်တဖၣ်န့ၣ် ဖဲဝ့ၢ်တကူၣ်ပံၤ သိလ့ၣ်ကျဲမုၢ်ခိၣ်အဖီခိၣ် မ့လးကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိခီတၢ်လၢ စ့ကွ့ ကျဲဆီၣ် သုးခီတၢ်လီၢ်ကဝီၤန့ၣ် လီၢ်ကဝီၤဖိအလဲၤအက့ၤသ့ၣ်တဖၣ်ထၢဝဲကျိၣ်စ့ ဒီးသးစၢ်သ့ၣ်တဖၣ်ဖီၣ်စုၣ်ဝဲသီနုာ်ဝဲသုးတၢ်သိၣ်လိအဃိ ဘၣ်တၢ်လဲၤဒုးအီၤဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ် ယဲၢ်ဂၤဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. ဟါခီ 5 နၣ်ရံၣ် မံးနံး 30 ဆၢကတီၢ် စ့အၣ်ဆၣ်ပၣ်အသဝီတခီပၤ သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ် ဟဲအပှၤသုးဖိ 25 ဂၤ ဒီးဝဲဖီသိလ့ၣ်တစိၤ တုၤဖဲရှဲဒီအသဝီအကပၤန့ၣ် ဖံးဒဲးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခီဒုးအီၤဒီး အဖီသိလ့ၣ်န့ၣ် ဟးဂီၤကွံာ်ဒီးပှၤသုးဖိဘၣ်ဒိဘၣ်ထံး 15 ဂၤအိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤ သးဝံၣ်ကီၢ်ရ့ၣ် ဘံၣ်ဘၢအဖုကရၢ သုးခိၣ်ဒိၣ်ခိၣ်ခံ စီၤမၠိဝ့ အိၣ်ဖှိၣ်ကီၢ်ဆၣ် ဘံၣ်ဘၢအဖုကရၢ သုးခိၣ် ဒီးကီၢ်ရ့ၣ် ပလဲအလီၢ်အလၤအိၣ်တဂၤ ဒီး မၠိမးပလဲတၢ်လီၢ်ကဝီၤ ပလဲအခိၣ်တဂၤ သံကွံာ်ဒီးအပှၤသုးဖိသံခဲလၢာ်ခဲဆ့အိၣ်အဂၤ 20 န့ၣ်လီၤ. သုးမီၤစိရိၤပှၤသုးဖိ ဖံးဒဲးပှၤသုးဖိသ့ၣ်တဖၣ်မၤန့ၢ်ဝဲ ကျိချံဝၣ်တၢ်ဒီး ဖိခံဖျၢၣ် ဝၤကတိၤတၢ်စဲးတဖျၢၣ်အိၣ်န့ၣ်လီၤ. ဖံးဒဲးပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ဒုးတဘျီအံၤ ဆၣ်ကဆီကီၢ်ဒိၣ် ပကိလီၢ်ခၢၣ်သး ဗျူဟာ 22 အဖီလာ် အသုးသ့ၣ်တဖၣ်မ့ၢ်ဝဲဒၣ် သးဝံၣ်ကီၢ်ရ့ၣ်သုးရ့ၣ် 3 ပှၤသုးဖိ, သးဝံၣ်ကီၢ်ရ့ၣ်သုးရ့ၣ် 1 သုးကျိၤ 6, အ့ယၤညီနီၤ ဖံးဒဲးပှၤသုးဖိ, MDF Special Force အပှၤသုးဖိ, အၡိ Chin Defense Force, ACDF အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ဒုးအတီၢ်ပူၤ ပံၣ်အဝ့ၢ်တခီပၤဟဲလီၤ ကလဲၤထီၣ်ဝဲလၢဝ့ၢ်တကူၣ် သုးမီၤစိရိၤအပှၤသုးဖိ လီၢ်ကဝီၤဖိဒီးဝဲဒၣ် ဟံၣ်သိလ့ၣ်တစိၤန့ၣ် ဖံးဒဲးပှၤသုးဖိသ့ၣ်တဖၣ်အတၢ်တြီ ဘၣ်ဆၣ်သနာ်က့ အဝဲသ့ၣ်တပတုာ်ဝဲဘၣ် လဲၤမၢဝဲလၢတၢ်မဲာ်ညါဒီး သုးမီၤစိရိၤပှၤသုးဖိသ့ၣ်တဖၣ်အတၢ်လူၤခးအဃိ သိလ့ၣ်ဖီခိၣ်ပၢ် အကျါသံကွံာ်သၢဂၤဒီး ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. ကၠူၤလါထီၣ် 17 သီ ဂီၤခီ 2 နၣ်ရံၣ်ဆၢကတီၢ်သနာ်က့ ဖးလ့ကွ့အသဝီကိးညါပူၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ အသး 80 ဖံသးပှၢ်ဒီးတ့ၢ်ယံၤသံကွံာ်အိၣ်န့ၣ်လီၤ. ဖဲပကိကီၢ်ဒိၣ် ကၠူၤလါထီၣ် 16 သီ ဂီၤခီအနၣ်ရံၣ် 10 မံးနံး 50 ဆၢကတီၢ် ဒီးတုၤလၢမုၢ်ဃ့ၢ်လီၤ 2 နၣ်ရံၣ် 15 မံးနံးဆၢကတီၢ် ပီဒဲးကီၢ်ဆၣ် သ့ၣ်ပိၣ်အသဝီအဖုကရၢ နါသိအသဝီဒီး နွံတၢ်အသဝီ အကဆူး ယိၤဆဲးအသဝီဖိသ့ၣ်တဖၣ် သုးမီၤစိရိၤပှၤသုးဖိအတၢ်ဖီၣ် အတၢ်ပျဲမဲအလဲၤလၢတၢ်မဲာ်ညါ ထီၣ်ဒီးသုးမီၤစိရိၤပှၤသုးဖိအဂၤ 100 ပၢ် အသုးကျိၤန့ၣ် ဖံးဒဲးပှၤသုးဖိသ့ၣ်တဖၣ်အတၢ်ခီဒုးအီၤဒီး သုးမီၤစိရိၤပှၤသုးဖိသံကွံာ်လွံၢ်ဂၤ ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအစိၣ်သ့ၣ်တဖၣ်န့ၣ် လဲၤသီနုာ်ဝဲလၢနွါသိအသဝီအကိးညါပူၤဒီး နွံတၢ်အသဝီကိးညါပူၤ ဟံၣ်သ့ၣ်တဖၣ်အကိးညါပူၤ ဖီၣ်နုာ်ဝဲဒီး ဒွဲၣ်အူကွံာ်ဝဲဒီးဟံၣ်သ့ၣ်တဖၣ်အိၣ်န့ၣ်လီၤ. ဒွဲၣ်အူဝဲမ့ၣ်အူဝံၤ သုးမီၤစိရိၤပှၤသုးဖိအသုးကျိၤန့ၣ် က့ၤထီၣ်ဝဲလၢပၣ်ခီအဝ့ၢ်တခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ဆံဖၠူၣ်ကီၢ်ဆၣ် ကၣ်ပၣ်လီၢ်ကဝီၤ ပယၣ်အသဝီ ရွှေမိုးညိုဟိုအကပၤ အိၣ်သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် ယ့ၣ်ဖၠူၣ်ကီၢ်ဆၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ကၠူၤလါထီၣ် 15 သီအနံၤ ဝၤနုာ်ဒုးဝဲဒီးသုးမီၤစိရိၤပှၤသုးဖိသံကွံာ်သၢဂၤဒီး ဘၣ်ဒိဘၣ်ထံးအိၣ်အါမးန့ၣ်လီၤ. အီပ့ၣ်ကွ့လီၢ်ကဝီၤ မီယၤဝတံၣ် ထံသူလီၢ်ခၢၣ်သးသုးတၢ်လီၢ်ကဝီၤ ခးစဲးလီၤတၢ်လၢကျိဖးဒိၣ်အဆၢတၢၢ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ဒီနၣ်သုးရ့ၣ်သုးကျိၤ 7 LPF အပှၤသုးဖိ သုးကျိၤ 6 ဝ့ၢ်ဟ့ၣ်အပှၤသုးဖိ ယ့ၣ်ဖၠူၣ်ကီၢ်ဆၣ် ပကဖ အပှၤသုးဖိ တဝဲၢ်ကီၢ်ရ့ၣ်သုးရ့ၣ် 1 ထံဝၢအပှၤသုးဖိ တဝဲၢ် ထံဖိကီၢ်ဖိတၢ်ပူၤဖျဲးအသုးမုၢ် TPLF အပှၤသုးဖိ သးကယၤသုးကျိၤအပှၤသုးဖိ နကနံၣ်ပၠၣ်ကၠၣ်အပှၤသုးဖိ ရှ့ဘလူအပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲတနီသရံၣ်ကီၢ်ဒိၣ် ယ့ၣ်ဖၠူၣ်ကီၢ်ဆၣ် ကၠူၤလါထီၣ် 15 သီ ဂီၤခီ 8 နၣ်ရံၣ် 55 မံးနံးဆၢကတီၢ် အီပ့ၣ်ကွ့အသဝီအဖုကရၢ ကိးညါပူၤအိၣ်သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသၢတီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲတဘျီဃီဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိသံကွံာ်ဃုဂၤအိၣ်န့ၣ်လီၤ. ယ့ၣ်ဖၠူၣ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် ကၠူၤလါစးထီၣ်အတီၢ်ပူၤ တၢ်ဒုးကဲထီၣ်ဒီး လၢတၢ်ဒုးအဃိ လီၢ်ကဝီၤဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ် ကမၣ်အဝ့ၢ် ကၠူၤလါထီၣ် 14 သီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤအကၠဲးဖဲးတၢ်လွံၢ်စိ ဟဲတ့ၢ်လီၤဝဲဒၣ် cluster မ့ၣ်ပိၢ်သၢဖျၢၣ် rocket အဖျၢၣ် 10 တဘျီဃီအိၣ်န့ၣ်လီၤ. တကးဒံးဘၣ် ကၠူၤလါထီၣ် 16 သီ မုၢ်နၤခီအဆၢကတီၢ် သုးမီၤစိရိၤအကၠဲးဖဲးတၢ်ဟဲတ့ၢ်လီၤဝဲ ပီၣ် 2500 မ့ၣ်ပိၢ်ခံဖျၢၣ်ဒီး ကမၣ်လီၢ်ကဝီၤအကိးညါပူၤ ဝၤဃ့ၢ်မှံဟးဖျိးအိၣ်ကဒုတၢ်လီၢ်ကဝီၤလၢသီခါဖၠၣ်တၢ်လီၢ်ကဝီၤ လီၤတဲာ်ပိၢ်ဖးထၢၣ်အဃိ လီၢ်ကဝီၤဖိသံကွံာ်ခံဂၤဒီး ဖိသၣ်ဒီးလီၢ်ကဝီၤဖိဘၣ်ဒိဘၣ်ထံးနးနးအိၣ် 14 ဂၤန့ၣ်လီၤ. တကးဒံးဘၣ် ဃိာ်ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ကမၣ်ကီၢ်ဆၣ်လီၢ်ကဝီၤကိးညါပူၤ သဝီသ့ၣ်တဖၣ်အကိးညါပူၤန့ၣ် သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ ရွှေလံအသဝီ, ယိၤစယၤအသဝီ, ကမၣ်ဆၣ်အသဝီ ဒူဖိသဝီဖိ 15 ဂၤဖီၣ်ဝဲအိၣ်ဒီး 15 ဂၤအကျါန့ၣ် သၢဂၤန့ၣ် မၤသံကွံာ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၠူၤလါထီၣ် 16 သီ မုၢ်နၤခီ 11 နၣ်ရံၣ် 27 မံးနံးဆၢကတီၢ် ဆၣ်အူ အဝ့ၢ်ဘံၣ်ဘၢအရူ သုးမီၤစိရိၤပှၤသုးဖိဒိးထီၣ်ဝဲ ဟံၣ်သိလ့ၣ်တစိ အပှၤသုးဖိအသိလ့ၣ်န့ၣ် လဲၤထီၣ်ဝဲလၢ မီၣ်ယွၤမါဒလ့သိလ့ၣ်ကျဲမုၢ်ခိၣ်အဖီခိၣ် တီပူသုးမီၤစိရိၤတၢ်မဲာ်ချံအသဝီအကပၤတုၤဆၢကတီၢ်န့ၣ် British Army, BHA ပှၤသုးဖိသ့ၣ်တဖၣ်အတၢ်ခိးဒိၣ်အီၤဒီး သုးမီၤစိရိၤပှၤသုးဖိတခီပၤ အသုးခိၣ်သၢဖီသုးခိၣ်ဒိၣ်တဂၤ ဒီးအပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးတဂၤဒီး အပှၤသုးဖိတဂၤန့ၣ် ထီၣ်ထီၣ်ဃ့ၢ်ပူၤဖျဲးကွံာ်အိၣ်န့ၣ်လီၤ. သိလ့ၣ်ဖီခိၣ်သုးမီၤစိရိၤပှၤသုးဖိအိၣ်န့ၣ် မၤန့ၢ်ဝဲ MA1, MA5, 9 mm ကျိအဖုၣ်ခံခိၣ်, ကျိအထီသၢခိၣ်, ဖီၣ်သၢဖျၢၣ်အိၣ်န့ၣ်လီၤ. အသိလ့ၣ်တစိန့ၣ် ဒွဲၣ်အူကွံာ်ဝဲလၢမ့ၣ်အူခဲလၢာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.